ကဲ ဂီၤနံၤဟါနၤလၢအဂ့ၤ, သမူသကိးသ့ၣ်, အဝဲယအဲၣ်ဒိးတဲတၢ်ဂၤတခါ တၢ်ကစီၣ်ဖုၣ်ကိာ်, အဝဲတၢ်ကစီၣ်ယဟံးန့ၢ်အီၤလၢ ယထံၣ်လၢပှၤကွဲးလီၤလၢ Facebook ပူၤ, ဒီးလၢအဝဲန့ၣ် CNN စ့ၢ်ကီးကွဲးလီၤဝဲ, ဒီးလၢအဝဲန့ၣ် ခေတ်သစ် စ့ၢ်ကီးကွဲးလီၤဝဲ ဒီးပှၤအါဂၤဒုးကသ့ၣ်ညါတ့ၢ်လံ. ကဲ ယိၤကီၢ်ခဲအံၤန့ၣ် အဝဲ ပကတဲလဲၣ် ဆန္ဒပြ ခီပညီန့ၣ် ပှၤ demonstrate strike အဝဲန့ၣ် ပကတဲလဲၣ် ပှၤပာ်ဖျါထီၣ်အသးန့ၣ်အိၣ်စ့ၢ်ကီးဝဲလံ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢထံကီၢ်တဘ့ၣ်ဒီးတဘ့ၣ်ဒီးတၢ်လီၢ်တတီၤဒီးတတီၤန့ၣ် ပှၤမၤဟးဂီၤထံမၤဟးဂီၤကီၢ်န့ၣ် မ့ၢ်ပှၤဖိသၣ်ဧါ ပှၤသးပှၢ်ဧါ မ့ၢ်ပှၤဂီၢ်ဂ့ၢ်ဧါန့ၣ် ပတဲလီၤတံၢ်အီၤတသ့ဘၣ်. ဘၣ်ဆၣ်ဒီး ပှၤတနီၤနီၤန့ၣ် စံးဝဲဒၣ်ဒ်လဲၣ်န့ၣ် ပှၤကညီတကလုာ်ညါအံၤန့ၣ် အါတက့ၢ် ပှၤလၢလီၤတယူၤ ဒီးပှၤလၢဟံးဃာ်တၢ်စိတၢ်ကမီၤန့ၣ် ပှၤသးပှၢ် ပှၤ conservative သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်နီၢ်နီၢ်တမ့ၢ်ဒ်န့ၣ်ဘၣ်. ကလုာ်ဒူၣ်ဖဲလဲၣ်တဒူၣ်မ့ၢ်ဂ့ၤ, ဒီးအဝဲန့ၣ်န့ၣ် ပှၤကလုာ်ဖဲလဲၣ်တဖုမ့ၢ်ဂ့ၤ, ဒီးတၢ်လီၢ်ဖဲလဲၣ်တတီၤမ့ၢ်ဂ့ၤန့ၣ် ပှၤလၢအမၤဟးဂီၤထံမၤဟးဂီၤကီၢ် မၤဟးဂီၤတၢ်ကရၢကရိအမံၤလၤသးကပီၤန့ၣ် မ့ၢ်ဒၣ် ပှၤခိၣ်ပှၤနၢ်, ဒီးမ့ၢ်ဒၣ်ပှၤ အိၣ်ဒီးတၢ်စိတၢ်ကမီၤလီၤ ပတဲသ့လီၤ. ဒီးပမ့ၢ်ကွၢ်က့ၤန့ၣ် ပှၤလၢအကဆီတလဲဝဲဒၣ် တၢ်လီၢ်တတီၤမ့ၢ်ဂ့ၤ, ကလုာ်တဖုမ့ၢ်ဂ့ၤ, ဒီးတၢ်ပၢၢ်ဆၢတခါမ့ၢ်ဂ့ၤ, ဒီးအဝဲန့ၣ် ပှၤတဖုမ့ၢ်ဂ့ၤန့ၣ် မ့ၢ်ဒၣ်ဝဲ ပကတဲလဲၣ်, မ့ၢ်ဒၣ်ဝဲပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. ဘၣ်ဆၣ်ဒီး လၢတၢ်တာ်တၢ်အအါကတၢၢ်ဒီးပှၤသူၣ်ဘီၣ်သးစၢ်န့ၣ် မ့ၢ်ဒၣ်ပှၤ conservative သမား လၢအဝဲန့ၣ် တဟ့ၣ်ဝဲဒၣ်ပှၤတၢ်ခွဲးတၢ်ယာ် ဒီးတဟ့ၣ်ဝဲဒၣ်ပှၤအလီၢ်ဆ့ၣ်နီၤဘၣ်လီၤ. နကွၢ်ကဒါက့ၤန့ၣ် ဒ်သိးလၢ ယိၤကီၢ်စ့ၢ်ကီးန့ၣ် တၢ်ကဲထီၣ်သးဒ်န့ၣ်လီၤ. ပှၤသူၣ်ဘီၣ်သးစၢ်ဒ်သိး ဖံထါန့ၣ် မ့ၢ်ပှၤလၢအမၤလိတၢ် လဲၤဖျိအကၠိလၢ Harvard ကကနၣ်နၣ်လီၤ. သ့ၣ်ညါမုၢ်ကျိၤဝဲၤကွာ် သ့ၣ်ညါထံရူၢ်ကီၢ်သဲး သ့ၣ်ညါတၢ်သိၣ်တၢ်သီကနၣ်လီၤ. ဘၣ်ဆၣ်ဒီးတုၤလၢအဟဲက့ၤတုၤလၢအကစၢ်ထံကစၢ်ကီၢ်န့ၣ် ကဆီတလဲဝဲဒၣ်ထံရူၢ်ကီၢ်သဲးတအိၣ်သးဒုးဆူ ပကတဲ transformation ဝဲန့ၣ် ကဆီတလဲဝဲလၢအဂ့ၤလီၤမး. ဘၣ်ဆၣ်နာ်လီၤဆီဒၣ်လၢ conservative လၢပှၤလၢတကျၢတကျံ ပှၤလၢတကျိးတကျး ပှၤလၢအတသ့ၣ်ခိသ့ၣ်ညါတၢ်ထံကီၢ် အိၣ်ဒၣ်ကန့ၣ် အီၣ်ကဘျံးအီၣ်ကဘျၣ်သ့ၣ်တဖၣ်န့ၣ် အိၣ်ဂၢၢ်ဆိးကျၢၤဒီးဟံးဃာ်န့ၢ်ဆူၣ်တၢ်စိတၢ်ကမီၤ ဒီးတဲလိာ်အသးဒီး နီၢ်နီၢ်န့ၣ် တမ့ၢ်လၢစီၤပၤဟံးတၢ်စိတၢ်ကမီၤထဲန့ၣ်ဘၣ်. ပှၤသ့ၣ်တဖၣ်န့ၣ် ဒ်သိးလၢတၢ်စိတၢ်ကမီၤကအိၣ်ဂၢၢ်ကျၢၤအဂီၢ်န့ၣ် ခီပညီမၤဆီတလဲဝဲဒၣ်လၢစီၤပၤအမံၤဒီး အဝဲန့ၣ်ပကတဲလၢ ပအဲၣ်ဒိးတဲလၢအဲၣ်ဘၢဝဲဒၣ်စီၤပၤလီၤမး. အဃိသတးန့ၣ်န့ၣ် ဆူမဲာ်ညါန့ၣ် တၢ်ကကဲထီၣ်အသးဒ်လဲၣ်, ဆူမဲာ်ညါန့ၣ် တၢ်ကပူထီၣ်လီထီၣ်ဒ်လဲၣ် ပတသ့ၣ်ညါဘၣ်. ဒ်န့ၣ်အသိးန့ၣ် နကွၢ်လၢအဝဲန့ၣ်န့ၣ် ကီၢ်ပယီၤစ့ၢ်ကီးလၢညါခီန့ၣ် ပှၤလၢကဟဲက့ၤဆီတလဲက့ၤဝဲဒၣ် democracy ဆူတၢ်လဲၤထီၣ်လဲၤထီန့ၣ် အိၣ်ဒၣ်ဝဲ ဒေါ်အောင်ဆန်းစုကြည် ဒီးပှၤကၠိဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. ဘၣ်ဆၣ်ဒီး ဒ်သိးန့ၢ်ဝ့မ့ၢ်ဂ့ၤ, သးရွှ့ၣ်မ့ၢ်ဂ့ၤ, ပှၤသူၣ်ပှၢ်သးပှၢ်ဒိၣ်န့ၣ်န့ၣ် ဟံးန့ၢ်ဆူၣ်တၢ်စိတၢ်ကမီၤဒီး အဝဲန့ၣ်လဲၤဒၣ် အသးတဆီတဆီဒ်န့ၣ်လီၤ. ဒီးလၢပှၤကညီဖိအကျါန့ၣ် ကီၢ်ခိၣ်ဘါအူကၠံဒၣ်ဝဲန့ၣ် မ့ၢ်ကွၢ်ထံန့ၣ် ပှၤဖိသၣ်လီၤ. တုၤလၢဟဲက့ၤန့ၣ် ကဆီတလဲဝဲဒၣ်တၢ်အိၣ်သးဒ်လဲၣ်လဲၣ် ပမၤထံရူၢ်ကီၢ်သဲးဒ်လဲၣ် ပဃ့ထံဃ့ကီၢ်န့ၣ် ကျဲးစၢးဝဲလီၤ. ဘၣ်ဆၣ်န့ၣ် တၢ်တာ်တၢ်ဒီးပှၤသးပှၢ်န့ၣ်အိၣ်ဒီဒီထၢ, ဒီးလၢလီၢ်ခံန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တုၤလၢတဆီတဆီ တုၤလၢဆၢကတီၢ်ခဲနၤလဲၣ်န့ၣ် ပှၤသူၣ်ဘီၣ်သးစၢ် အါဒံအါဂၤအဲၣ်ဒိးဆီတလဲတၢ်လၢကညီတၢ်ပၢၢ်ဆၢအပူၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ conservative သ့ၣ်တဖၣ်န့ၣ် အိၣ်ဒံး ဒီးမူဒံး ဒီးလဲၤဒံး အဃိသတးန့ၣ် နကမၤတၢ်မနုၤမးတသ့ဘၣ်. အိၣ်ဒၣ်နဘၣ်စံၣ်လီၤ ဒီးနဘၣ်လီၤလၢထီဘိ. အဝဲန့ၣ်ဟီဒီး တၢ်တခါလၢပကညီဖိကိးဂၤဒဲးသ့ၣ်ညါလီၤမး. ဒီးတကးဒံးဘၣ်န့ၣ် conservative ဂ့ၤဒ်လဲၣ်ဂ့ၤန့ၣ် တၢ်လၢအကြၢးလၢပဘၣ်မၤသကိးန့ၣ် ပဘၣ်မၤသကိး, တၢ်လၢအကြၢးထီဒါလိာ်သးတ့ၢ်တ့ၢ်ဖျုဖျုဘၣ်ထီဒါ, ဒီးတၢ်လၢအကြၢးလၢပဘၣ်တဲသကိးလၢပဘၣ်တဲမး. မ့တမ့ၢ်ဘၣ် ပှၤတစူးက့ၤပှၤတစူးလဲၤ ဆၢကတီၢ်လၢပျၢၤန့ၣ် ပှၤသူလၢခီၣ်ဖံး ပှၤသူလၢစဲးဘ့ၣ်လီၤ. ဆၢကတီၢ်ခဲအံၤ ပှၤသူလၢကါ ပှၤသူလၢကဘီယူၤ လဲၤထီၣ်လဲၤထီ ပှၤသးပှၢ်ယီၤဘုလၢကျံလၢဆၢလီၤ. ဆၢကတီၢ်ခဲအံၤပှၤသူလၢစဲးလ့ဖီခဲလၢာ်, တၢ်လဲၤဖးယံာ်လံ, မ့မ့ၢ်လၢ အဝဲယကဆါကွဲးကွဲးဒ်လဲၣ်န့ၣ် computer ဒၣ်ယံတၢၢ်အခံလံ, တမ့ၢ်လၢလၢပှၤဟးဒူတၢ်ဂီၤသိတရူးလၢညါ စီၤတထံးတိၢ်လၢပိာ်ထီၣ်ခုၣ်ညွံညွံအဲၣ်ကန့ၣ်တမ့ၢ်ဘၣ်. အဃိသတးန့ၣ် လဲၤထီၣ်လဲၤထီဖးယံာ်လံ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲအခိၣ်တီန့ၣ် ပှၤဖိသၣ်မၤဟးဂီၤကီၢ်မ့ၢ်ပှၤသးပှၢ်မၤဟးဂီၤကီၢ်လဲၣ်န့ၣ် အဝဲပကဘၣ်သ့ၣ်ညါအီၤလီၤန့ၣ်, တၢ်လၢပကဘၣ်တဲဆိန့ၣ် တၢ်လၢယအဲၣ်ဒိးဟ့ၣ်ဝဲဒၣ်တၢ်နၢ်ဟူအီၤန့ၣ် မတၤမၤဟးဂီၤကီၢ်လဲၣ်, ယိၤကီၢ်မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် မတၤမၤဟးဂီၤကီၢ်လဲၣ်, ပှၤမၤဂ့ၤထီၣ်ကီၢ်န့ၣ်မတၤလဲၣ်, ပှၤမၤလဲၤထီၣ်လဲၤထီကီၢ်န့ၣ်မတၤလဲၣ်, ပှၤတစိၤက့ၤပှၤတစိၤဟဲလီၤ. အဃိသတးန့ၣ် နကွၢ်လၢ technology န့ၣ် ပှၤလဲၤထီၣ်လဲၤထီသ့ၣ်တဖၣ်န့ၣ် ပှၤဖိသၣ်လဲၤလဲၤလီၤ. ပှၤသူၣ်ပှၤသးပှၢ်န့ၣ် ကမ့ၢ်အမၤတသိး Elon Musk အဝဲ Zuckerberg သ့ၣ် မၤတဘၣ်နီတဂၤဘၣ်, အိၣ်ဒၣ်ကလံၤလဲၤလဲၤလီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ ဒီးဒုးသ့ၣ်ညါသု, ဒီးဒုးသ့ၣ်နီၣ်ထီၣ်က့ၤသုန့ၣ်လီၤ. တၢ်ဘျုး.